ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ September ထီၣ် 7 သီနီၤ 2024 နံၣ်န့ၣ် ထံၣ်ဒံးသးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤတဲပၠးတၢ်ကစီၣ်အခိၣ်တီအိၣ်ဝဲလွံၢ်ထံၣ်နီၤ တၢထံၣ်န့ၣ်မ့ၢ်သုးက့ခံနီၤ တီအူ ဒီးသးဒီကျဲကျိၤနီၤ တၢ်ဒုးကဲထီၣ်ဒီး တၢ်ဒုးကဲထီၣ်ဝဲဒၣ်လွံၢ်ဘျီနီၤ ဒုၣ်ဒါန့ၣ်သံဝဲဒၣ်သၢဂၤ တၢ်ကစီၣ်ပာ်ဖျါနီၤ. ခံခါတခါန့ၣ်ဒၣ် ဖၠူဒီးအိဖၠၣ်နီၤ ကျဲအကျိၤနီၤ တၢ်ဖီၣ်န့ၢ်ဝဲဒၣ်ဒုၣ်ဒါအကါတခိၣ်ဒီးအပှၤသုးဖိခံဂၤ တၢ်ကစီၣ်ပာ်ဖျါနီၤ. တၢ်ကရၢမ့ၢ်လၢသုးက့လွံၢ်နီၤ တၢ်နုာ်ခးဒုၣ်ဒါကါလၢတီဆှၢဝဲတၢ်အီၣ်နီၤ ကါယဲၢ်ခိၣ်န့ၣ် ဘၣ်ဟးဂီၤဝဲဒၣ်သၢခိၣ် တၢ်ကစီၣ်ပာ်ဖျါနီၤ. လွံၢ်ခါတခါမ့ၢ်လၢရၤမတံဝ့ၢ်ဂီၤထံးနီၤ ကျိဖးဒိၣ်အလူၢ်န့ၣ် တၢ်ဒုးစဲးကဲထီၣ်ဝဲဒၣ်ဒီး အောင်ဇေယျအသုးကျိၤန့ၣ် ဟဲထီၣ်တုၤဝဲလၢ ရၤမတံဝ့ၢ် ဟဲနုာ်လီၤလၢစၣ်ဘိးလံနီၤ တၢ်ကစီၣ်ပာ်ဖျါဝဲဒ်န့ၣ်နီၤ. မ့ၢ်တၢ်ကစီၣ်ခိၣ်တီလွံၢ်ထံၣ်လီၤနီၤ. ပကိကီၢ်ဒိၣ်ဒီးအဝဲဒၣ်ကညီကီၢ်စဲၣ်အဆၢဖဲတီအူဒီးသးဒီကျဲအကျိၤနီၤ ဒ်ဒီးသုးမီၤစိရိၤအပှၤသုးဖိဒီး ပဝဲတၢ်ပၢဆှၢကရူၢ်တၢ်ဘၣ်တိသကဲလိာ်သးန့ၣ် တၢ်ဒုးကဲထီၣ်ဝဲဒၣ်လွံၢ်ဘျီနီၤ. တၢ်ဒုးကဲထီၣ်ဝဲဒၣ်လွံၢ်ဘျီန့ၣ် ဒ်ဒီးသုးမီၤစိရိၤတကပၤန့ၣ် သံဝဲဒၣ်သၢဂၤ အိၣ်ဝဲဒၣ်အဂ့ၢ်န့ၣ် မ့ၢ်ဒၣ်လၢ KNLA န့ၣ် ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ်သုးက့ခံ အသုးရ့ၣ်ယဲၢ်သီသံခိၣ် အသုးကျိၤပှၤမၢဘူမၢဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လါ September 3 သီအနံၤနီၤ ဖဲတီအူဒီးသးဒီကျဲအကျိၤန့ၣ် တၢ်ဒုးကဲထီၣ်ဖဲ 5 မံၤလးတၢဒီး 6 မံၤလးတၢအဘၢၣ်စၢၤနီၤ တ 5 မိုင်ဒီး 6 မိုင်အဘၢၣ်စၢၤမးနီၤ. တၢ်ဒုးကဲထီၣ်ဖဲန့ၣ် မ့ၢ်လၢပဝဲဒၣ်သုးက့ခံနီၤ ဒီးသီသံခိၣ်အသုးကျိၤလၢ commando အသုးကျိၤနီၤ တၢ်ဒုးကဲထီၣ်ဝဲဒၣ်အိၣ်ဝဲသၢဘျီနီၤ. ကန့ၣ်အသိးဒုၣ်ဒါသုးမီၤစိရိၤတကပၤန့ၣ် သံ တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိးဒၣ် ဖဲ မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 အဆၢကတီၢ် ဖဲသးဒီးကၠံဝ့ၢ်နီၤ ဖဲတီၤဘၠးကၠံ ဒုၣ်ဒါသုးမီၤစိရိၤအသုးကလၢၤဂီၤထံးန့ၣ် တၢ်လဲၤဒုၣ်ဒါသုးမီၤစိရိၤဒီးပဝဲဒၣ် သုးက့ခံသုးရ့ၣ်ယဲၢ် အစုဒုၣ်စုတီၤဖီလာ်သုးဒ့သၢဒီး အသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခး စဲးပြဲးအဖဲန့ၣ်မးနီၤ လဲၤခးပၠီကၠါဖဲန့ၣ် ဒုၣ်ဒါ တၢ်ဒုးစဲးကဲထီၣ်ဖဲန့ၣ်လီၤနီၤ. တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤပှၤသံဝဲဒၣ်သၢဂၤနီၤ ဘၣ်ဒိဝဲဒၣ်လွံၢ်ဂၤ လၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုး အဝဲဒၣ် သုးက့ခံနီၤ သုးရ့ၣ်ယဲၢ်သီသံခိၣ်အသုးကရၢတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်နီၤ. အဝဲဒၣ်မ့ၢ်ဝဲဒၣ်လၢသီသံခိၣ် သုးကျိၤပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. သုးက့ခံလီၢ်ကဝီၤတၢ်ဒုးကစီၣ်နီၤ တၢ်ဒုးကစီၣ်ဒီး တအိၣ်ဒိၣ်ဒိၣ်မုၢ်မ့ၢ်ဂ့ၤ တၢ်ဒုးကစီၣ်ပၢၢ်ထီၣ်ဝဲလၢတၢ်ဒုးစဲးပြဲးသ့ၣ်တဖၣ်လၢသုးက့ခံတပၤနီၤ ဒီးယကစးတဲဒၣ်ဝဲလၢပကိကီၢ်ဒိၣ်နီၤ. ပကိကီၢ်ဒိၣ်ကဘၣ်မ့ၢ်ဝဲဒၣ်သုးက့သၢလီၢ်ကဝီၤနီၤ. တဲဖဲပကိကီၢ်ဒိၣ်ဒီး ဖဲဖၠူကီၢ်ဆၣ်နီၤ ဖၠူအိၣ်ဖၠၣ်ကျဲအကျိၤနီၤ ဒုၣ်ဒါသုးမီၤစိရိၤ အကါလၢဟဲတီဝဲတၢ်အီၣ်တခိၣ်နီၤ တၢ်လဲၤနုာ်လီၤဖီၣ်အီၤနီၤ တၢ်လဲၤနုာ်လီၤသ့န့ၢ်အီၤနီၤ ကါတခိၣ်ဒီးအပှၤသုးဖိခံဂၤ အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါလၢသုးလီၢ်ကဝီၤခံ ကလံၤထံးတကပၤစံးဝဲဒၣ်န့ၣ်လီၤနီၤ. လါစဲးပထ့ဘၢၣ် 3 သီယဲနီၤ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် ဖဲဖၠူကီၢ်ဆၣ် ဖၠူဒီးအိၣ်ဖၠၣ်ကျဲအကျိၤနီၤ ဖဲအီၣ်ခိၣ်သဝီ ဒုၣ်ဒါသုးမီၤစိရိၤအပှၤသုးဖိခံဂၤန့ၣ် တၢ်ဟဲဝဲဒီးကါဟဲတီဆှၢတၢ်အီၣ်တခါမးနီၤ တၢ်လဲၤနုာ်လီၤခးဒီးဖီၣ်သမူန့ၢ်ဝဲဒၣ်ခံဂၤလၢ ဒီးကါတခိၣ်န့ၣ် တၢ်သ့န့ၢ်ဝဲခဲလၢာ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤခးတပျုၢ်တပျီၤဟးကၠိဝဲဒီးကျိဖးဒိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒုၣ်ဒါသုးမီၤစိရိၤခးတပျုၢ်တပျီၤကျိဖးဒိၣ်အဃိန့ၣ်နီၤ ကျိဖးဒိၣ်လီၤတဲာ်ဖဲန့ၣ်တၢ်အီၣ်ခိၣ်သဝီနီၤ ဘၣ်ဝဲဒၣ်ဖိသၣ်ဖိသၢဂၤနီၤ ဘၣ်ဒိဝဲဖိသၣ်ဖိသၢဂၤနီၤ ဒီးကမျၢၢ်ထံဖိကီၢ်ဖိခဲန့ၣ် ခဲန့ၣ်ယဲၢ်ဂၤနီၤ ဘၣ်ဒိဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအကါလၢဟဲဆှၢတၢ်အီၣ်ဝဲန့ၣ်နီၤ မ့ၢ်လၢပဝဲဒၣ်သုးပာ်ဖှိၣ်ဖဲန့ၣ် အဝဲဒၣ် PDF နီၤ အသုးရ့ၣ် 3502 အဝဲဒၣ် ဝ့ၢ်တကူၣ်နီၤ အသုးဒ့ခံဒီးသုးဒ့လွံၢ်နီၤ ရန်ကုန်တိုင်း ပကဖ နီၤ အသုးဒ့သၢဒီးပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. ကန့ၣ်အသိးလၢပကိကီၢ်ဒိၣ်လၢညီလၢပ့ၤကီၢ်ဆၣ် ယ့ၤဖၠူးကၣ်သဝီတကပၤန့ၣ် ဒုၣ်ဒါသုးမီၤစိရိၤဆီလီၤသးလီၤတီၤန့ၣ် ပဝဲဒၣ် တၢ်ပၢဆှၢကရူၢ်ကရၢလၢ သုးက့သၢလီၢ်ကဝီၤနီၤ အသုးရ့ၣ်သၢ drone ကရၢသ့ၣ်တဖၣ်လဲၤနုာ်လီၤခးဝဲဒၣ်ဖဲန့ၣ်န့ၣ်နီၤ drone သုးကရၢသုးပာ်ဖှိၣ်မးနီၤ. ဒုၣ်ဒါသုးမီၤစိရိၤန့ၣ် အဝဲဒၣ်ဖဲတၢ်လီၢ်တတီၤန့ၣ် သံဝဲတဂၤနီၤ. ပာ်ဖျါန့ၣ်လီၤနီၤ. လါစဲးပထ့ဘၢၣ် 4 သီ မုၢ်ဟါလီၤ 4 နၣ်ရံၣ် 37 မံးနံးအဆၢကတီၢ် ဖဲညီလ့ဘ့ၣ် ချၢၣ်လွံၢ်ထူၣ်ကီၢ်ဆၣ်နီၤ ဖဲယ့ၤဖၠူကၣ်သဝီ အကိပူၤန့ၣ် ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ခးတပျုၢ်တပျီၤဟးဝဲကျိဖးဒိၣ်လၢဒူသဝီပူၤ လဲၤဖီၣ်ဝဲဒၣ်ကမျၢၢ်ထံဖိကီၢ်ဖိနီၤ မၤဝဲဒၣ်တစးခါနီၤ. ကန့ၣ်အဃိန့ၣ် မၤအၢမၤနးဝဲဒၣ်ပဝဲဒၣ်ဒူသဝီဖိကန့ၣ်အသိးန့ၣ် တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအအိၣ်ဆီလီၤသးတၢ်တတီၤန့ၣ်လီၤနီၤ. တၢ်လဲၤခးန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါလၢသံဝဲတဂၤနီၤ ဘၣ်ဒိဝဲဒၣ် ယဲၢ်ဂၤအိၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. သုးသ့ၣ်တဖၣ်မ့ၢ်ဝဲလၢသုးက့သၢလီၢ်ကဝီၤန့ၣ် ပၣ်ဝဲဒၣ်သုးရ့ၣ်ခွံမးနီၤ. KNLA ကညီထူၣ်ဖျဲးသုးမုၢ်ဒိၣ်သုးရ့ၣ်ခွံန့ၣ် အဝဲဒၣ် သုးက့သၢလီၢ်ကဝီၤနီၤ. ပၣ်ဃုာ်ဝဲဒၣ်သုးက့ အဝဲဒၣ် သုးပာ်ဖှိၣ်သ့ၣ်တဖၣ်မးနီၤ လၢ သုးရ့ၣ် 3202, 3702 နီၤ, ဒီး drone သုးကရၢ drone အဝဲဒၣ် ကံကါ တီကံကါ drone သုးကရၢ ပၣ်ဃုာ်မၤသကိးဝဲဒၣ်န့ၣ်လီၤနီၤ. သုးက့ ပတဲလၢသုးက့သၢလီၢ်ကဝီၤတၢ်ဒုးကစီၣ်နီၤ. တဘျီန့ၣ် ယကစးတဲဘၣ်ဒီးလၢ သုးက့လွံၢ်လီၤနီၤ. သုးက့ခံ သုးက့သၢ သုးက့လွံၢ် တၢ်ဒုးကစီၣ်ခဲလၢာ်လီၤနီၤ. သုးက့လွံၢ်ဟီန့ၣ် ဒုၣ်ဒါသုးမီၤစိရိၤအကါလၢဟဲဆှၢဝဲတၢ်အီၣ်နီၤ, ကါယဲၢ်ခိၣ်န့ၣ် တၢ်ခးဝဲဒၣ် တၢ်နုာ်လီၤခးန့ၣ် ကါဟးဂီၤဝဲသၢခိၣ်တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်နီၤ, ဖဲတနီသရံၣ်ကီၢ်ဆၣ်ဖဲထိၣ်ထီၣ်သဝီနီၤ ဒုၣ်ဒါသုးမီၤစိရိၤလဲၤဆှၢဝဲဒၣ်တၢ်အီၣ်တၢ်အီလၢထိၣ်ထီၣ်သဝီနီၤ. အကါန့ၣ်ခဲလၢာ်ယဲၢ်ခိၣ်ဟဲထီၣ်ဝဲဆၢကတီၢ်န့ၣ် တၢ်လဲၤနုာ်ခးဝဲန့ၣ် တၢ်နုာ်ခးအိၣ်လီၤန့ၣ် မ့ၢ်ဝဲလၢ KNU ကညီဒီကလုာ်စၢဖှိၣ်ကရၢ တနီသရံၣ်ကီၢ်ဆၣ် ပှၤကတိၤတၢ်ပၢနီၤ ပှၤကမူနီၤ ပှၤကဒီပမ့ၢ်ဝဲလၢပဒိၣ်စီၤထံဝါစံးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ထိၣ်ထီၣ်သဝီန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤအသးန့ၣ် တၢ်လီၢ်တတီၤန့ၣ် ဟဲဆှၢဝဲတၢ်အီၣ်တၢ်အီနီၤ. အကါန့ၣ် အကါသ့ၣ်တဖၣ်န့ၣ် ပဝဲဒၣ် KNA ကညီထူၣ်ဖျဲးသုးမုၢ်ဒိၣ်လဲၤနုာ်လီၤ ခးဖျးဝဲဒၣ်နီၤ. အကါခဲလၢာ်န့ၣ် ယဲၢ်ခိၣ်န့ၣ် တၢ်ခးဘၣ်ဝဲဒၣ်သၢခိၣ်ဟးဂီၤဝဲဒၣ်န့ၣ် ပဒိၣ်စီၤထံဝါစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသး တၢ်လီၢ်တတီၤန့ၣ် အဝဲ ဟဲဆှၢဝဲတၢ်အီၣ်တၢ်အီနီၤ တၢ်လဲၤနုာ်ခးန့ၣ်လီၤနီၤ. တၢ်နုာ်ခးန့ၣ်ဖဲ 6 မံလး 1 အဂီၤထံးနီၤ. အဝဲဒၣ် ကါယဲၢ်ခိၣ်န့ၣ် အဝဲဘၣ်ဟးဂီၤဝဲသၢခိၣ်နီၤ အဝဲခံခိၣ်ဒီးတၢ်တဟးဂီၤဘၣ်နီၤ. တဘျီဒုၣ်ဒါသုးမီၤစိရိၤန့ၣ် အဝဲဒၣ်အကါဟးဂီၤဘျီန့ၣ်ယါ အတၢ်အီၣ်တၢ်အီန့ၣ် ကၠိဝဲတန့ၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ်ကါဟးဂီၤဘျီ အဝဲဟံး ဟးဃုဖီၣ်ဝဲလၢတဝီ ဒူသဝီဖိအကါသ့ၣ်နီၤ. ဘျီက့ၤတီဝဲတၢ်အီၣ်တၢ် က့ၤဆှၢဝဲတၢ်အီၣ်တၢ်န့ၣ်လီၤနီၤ. တကးဒီးဝဲလါစဲးပထ့ဘၢၣ် 5 သီ ဖဲထိၣ်ထီၣ်သဝီ ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်သ့ၣ်တဖၣ်န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် လဲၤနုာ်လီၤခးဒီးဖဲန့ၣ် ခ့ပှၤတၢ်ဘၣ်တိသဂၢၢ်လိာ်သး တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် တၢ်လီၢ်တတီၤန့ၣ်သံဒီးအဝဲယဲၢ်ဂၤနီၤ. ဒီးဘၣ်ဒိဝဲဒၣ်အဂၤ 10 နီၤ. အိၣ်ဝဲဒၣ်တၢ်ပၢဆှၢကရူၢ်ကရၢတပၤစံးဝဲဒၣ်န့ၣ်လီၤနီၤ. ဒီးဝဲဒၣ်တၢ်ပၢဆှၢကရူၢ်ကရၢန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်နီၤ. ထိၣ်ထီၣ်သဝီအကိပူၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲလၢ ခီၣ်သုးရ့ၣ် ခလရ 431 ဒီး ခီၣ်သုးရ့ၣ် ခလရ 28 ဝ အသုးရ့ၣ်သ့ၣ်တဖၣ် လါစဲးပထ့ဘၢၣ် လါထီၣ်န့ၣ်နီၤ အသုးကျိၤဟဲနုာ်လီၤဝဲဒၣ်ဖဲတၢ်လီၢ်ဖဲန့ၣ် ခ့ပှၤတၢ်ဘၣ်တိသဂၢၢ်လိာ်သးန့ၣ် တၢ်ဒုးဆဲးကဲထီၣ်ဝဲဒၣ် ကိးမုၢ်နံၤဒဲးန့ၣ်လီၤနီၤ. အဝဲသုးက့လွံၢ်လီၢ်ကဝီၤနီၤ ဒုၣ်ဒါသုးမီၤစိရိၤဟဲ အသုးကျိၤဟဲထီၣ်ဟဲဆှၢဒီးတၢ်အီၣ်တၢ်အီလီၤ တၢ်နုာ်လီၤခးန့ၣ် တၢ်သံဝဲဒၣ်ယဲၢ်ဂၤဘၣ်ဒိဂၤ 10 နီၤ. မ့ၢ်ဘၣ်ဝဲဒၣ်တၢ်လီၢ်ကိးတီၤကိးတီၤယါန့ၣ် တနံၤနံၤန့ၣ် သံတစှၤဘၣ်နီၤ. တဘျီယကစးတဲပၠးဘၣ်ဒီးလၢ သုးက့ခံ သုးက့သၢ သုးက့လွံၢ်လံနီၤ. အိၣ်ဒီးတၢ်ကစီၣ်ဒီတဘိနီၤ. တၢ်ကစီၣ်န့ၣ် လီၤစ့ၣ်ဝံၤစါ ယတဲပၠးဘၣ်နီၤ. ဘၣ်ဃးလၢစွဲဒီးကိနီၤ ရၤမတံဝ့ၢ်ဂီၤထံး ဖဲကျိဖးဒိၣ်အလူၢ်န့ၣ် တၢ်လဲၤထီၣ်ခးတဘျုးသီဖိလံနီၤ နာ်က့ထီၣ်တန့ၢ်ဒံးဘၣ်. ဒီးဘျီန့ၣ် ဘၣ်ဆၣ်နာ်က့ ဒုၣ်ဒါသုးမီၤစိရိၤန့ၣ် ပှၤထီၣ်လၢစွဲဒီးကိလၢန့ၣ်ဃီန့ၣ် အသုးကျိၤလၢအီစ့ယါသုးကျိၤန့ၣ် တၢ်ဟဲထီၣ်တုၤဒီးလၢ မၠဲၣ်ဝတံဝ့ၢ်နုာ်လီၤမးနီၤ လၢကွဲးလီၤဝဲဒၣ်ကၠိစိဘၣ်အံၤနီၤ အဆၢမုၢ်ဖးဒိၣ်ခီၣ်ထံးလံနီၤ တၢ်ကစီၣ်ပာ်ဖျါကန့ၣ်နီၤ. တဝဲ မၠဲၣ်ဝတံမြို့အနီး စစ်ကောင်စီ စွယ်တော်ကုန်း တပ်စခန်း တိုက်ခိုက်ခံရလို့နီၤ တိုက်ပွဲဆက်လက်ပြင်းထန်နီၤ. အောင်ဇေယျစစ်ကြောင်းနီၤ မြဝတီမှ ကြိုဆိုပါ၏ ဆိုင်းဘုတ်သို့ ရောက်ရှိနေနီၤ. ဝဲဒၣ်ကညီကီၢ်စဲၣ် မၠဲၣ်ဝတံဝ့ၢ်နီၤ လၢကလံၤထံးတပၤနီၤ ဒီးလၢကီးကရ့ၣ်ဝ့ၢ်အဂီၤထံး ဒုၣ်ဒါသုးမီၤစိရိၤအစွဲဒီးကိနီၤ တၢ်လီၢ်တတီၤဝဲဒၣ် ခီၣ်ပြးသုးကျိၤနီၤ သုးပာ်ဖှိၣ်သ့ၣ်တဖၣ်စးထီၣ်ဒုးဝဲလၢလါအီကူး 29 သီ လဲၤနုာ်လီၤခးလၢ 29 သီလံန့ၣ်လီၤနီၤ. ဒုၣ်ဒါသုးမီၤစိရိၤအကျိဖးဒိၣ်လၢ စွဲဒီးကိအသုးကလၢၤန့ၣ်နီၤ, ပဝဲဒၣ်ပကစၢ်ကရူၢ်သ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲနီၤဒီး တၢ်ဒုးစဲးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဖဲန့ၣ် အဝဲဒၣ်အိၣ်ဝဲဒၣ် ကတံာ်တာ်ဝဲဒၣ်တနွံလံနီၤ. တၢ်ဒုးန့ၣ်ဆူၣ်ဝဲဒိၣ်မး, ဒီးဒုၣ်ဒါသုးမီၤစိရိၤကပၤနာ်က့န့ၣ် သူဝဲဒၣ် drone ဘိသ့ၣ်တဖၣ်ဟဲတၢၤလီၤဝဲစ့ၢ်ကီးန့ၣ်လီၤနီၤ. တၢ်ဒုးတခီန့ၣ် စဲးကဲထီၣ်ဝဲဒၣ်အဖၢမုၢ်လီၤဒီး တကးဒံးဘၣ်လၢဒုၣ်ဒါသုးမီၤစိရိၤလၢအဝဲဒၣ်အသုးကျိၤမ့ၢ်လၢ အောင်ဇေယျ အသုးကျိၤန့ၣ်နီၤ, ခဲအံၤန့ၣ် ဟဲထီၣ်ဝဲတုၤလၢ မြဝတီ ကြိုဆိုပါ၏ စဲဘိ မ့ၢ်စဲဘိအဂီၢ်ထံးန့ၣ် ဟဲတုၤဝဲလံန့ၣ် အဝဲဒၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤလၢနပှၤထီၣ်ဒုးအီၤ လၢနပာ်န့ၣ် အတၢ်လီၤဟိတဟဲထီၣ်ဒီး တၢ်နပျံၤအီၤ အဘိအါလီၤ နပျံၤအကျိၤ တတဲာ်ကိးကျိၤယလဲၣ်နီၤ. အန့ၣ်မ့ၢ်တၢ်ကစီၣ်လၢကွဲးဝဲဖုၣ်ဖုၣ်နီၤ. ဘၣ်ဃးလၢစွဲဒီးကိတၢ်ကစီၣ်န့ၣ် ဟးထီၣ်ကိးမုၢ်နံၤလီၤနီၤ. တဲဝဲတၢ်ဒုးကဲထီၣ်ဆူၣ်ကဲထီၣ်ဆူၣ်န့ၣ် ပှၤထီၣ်တဖိဒီး တအိၣ်ယံာ်ဘၣ်ဒီးနီၤ အိၣ်လၢပှၤခးကၠိ ပှၤကဝီၤတံၢ်ဃာ် နကပှၤကဖျးတၢ်အီၣ်တၢ်အီကန့ၣ်နီၤ. လၢနခီသံလၢတၢ်လီၢ်ခံအီၤလီၤဟိဘျီလၢ အောင်ဇေယျ သုးကျိၤဒီး အဝဲဟဲထီၣ်တဖိဒီး ဟဲထီၣ်ဒီးတုၤလၢ မြဝတီ စဲဘိထံးဒီး မ့ၢ်တတုၤလၢ မြဝတီ မးနီၤ တတုၤလၢစဲဘိခီၣ်ထံးလံနီၤ. အဝဲန့ၣ်မ့ၢ်ဒၣ်လၢ ရၤမတံတၢ်ကစီၣ်နီၤ ဘၣ်ဃးလၢစွဲဒီးကိတၢ်ဒုးကစီၣ်နီၤ ထီၣ်ဝဲတန့ၢ်ဒံးဘၣ်နီၤ. ဒီးတၢ်ကစီၣ်န့ၣ် ခဲလၢာ်အိၣ်ပှဲၤဒၣ်ဒီး စံးဘျုးဘၣ်မိၢ်သရၣ်မါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.